လံာ်တၢမိၤၡ့ အဆၢဒိၣ် 28. ဒီးစီၤအံၤစဲးကိးန့ၢ်စီၤယၤကိာ်, ဒီးဆိၣ်ဂ့ၤအီၤ, ဒီးမၤလိာ်အီၤ, ဒီးစံးဘၣ်အီၤ, န့ၢ်မါလၢပှၤကနၣ်အဖိအဖိမုၣ်တဂ့ၤ. ဂဲၤဆၢထၢၣ်လဲၤဆူကီၢ်ပၤဒနၤရၣ်, ဆူနမိၢ်အပၢ်စီၤဘၤသူအ့လးအဟံၣ်ပူၤ, ဒီးန့ၢ်နမါလၢနမိၢ်အဒီပုၢ်ဝဲၢ်ခွါစီၤလၤဘၣ်အဖိမုၣ်အကျါဖဲန့ၣ်တက့ၢ်. ဒီးယွၤလၢအသ့တၢ်လၢာ်န့ၣ် မ်အဆိၣ်ဂ့ၤနၤ, ဒီးဒုးသၣ်ထီၣ်နၤ, ဒီးမၤအါထီၣ်နၤ, ဒီးဒုးကဲထီၣ်နၤလၢပှၤဂီၢ်မုၢ်တဖၣ်အတၢ်အိၣ်ဖှိၣ်တဖု, ဒီးဟ့ၣ်လီၤတၢ်ဆိၣ်ဂ့ၤဘၣ်ဃးဒီးစီၤအၤဘြၤဟၣ်လၢနၤ, ဒီးလၢနချံနသၣ်အိၣ်ဒီးနၤ, ဒ်သိးနကန့ၢ်သါကီၢ်လၢနအိၣ်တမှံၤလၢအပူၤ လၢယွၤဟ့ၣ်လီၤစီၤအၤဘြၤဟၣ်န့ၣ်တက့ၢ်. ဒီးစီၤအံၤစဲးမၢစီၤယၤကိာ်လဲၤတၢ်, ဒီးလဲၤဝဲဆူပၤဒနၤရၣ်, ဆူပှၤစူၤရံဖိစီၤယၤကိာ်, ဒီးစီၤအ့ၡီၤအမိၢ်နီၢ်ရ့ဘကၤအဒီပုၢ်ဝဲၢ်, စီၤဘၤသူအ့လးအဖိခွါစီၤလၤဘၣ်အအိၣ်လီၤ. ဒီးစီၤအ့ၡီၤထံၣ်ဝဲလၢစီၤအံၤစဲးဆိၣ်ဂ့ၤစီၤယၤကိာ်, ဒီးမၢအလဲၤဝဲဆူပၤဒနၤရၣ်လၢအကန့ၢ်မါဖဲန့ၣ်, ဒီးဖဲအဆိၣ်ဂ့ၤအီၤန့ၣ် မၤလိာ်ဝဲ, ဒီးစံးဝဲဒၣ်, န့ၢ်နမါလၢပှၤကနၣ်အဖိအဖိမုၣ်တဂ့ၤန့ၣ်. ဒီးစီၤယၤကိာ်ကနၣ်အမိၢ်အပၢ်အကလုၢ်, ဒီးလဲၤဝဲဆူပၤဒနၤရၣ်လီၤ. ဒီးစီၤအ့ၡီၤထံၣ်ဝဲလၢ ပှၤကနၣ်အဖိအဖိမုၣ်တဘၣ်ဘၣ်အပၢ်စီၤအံၤစဲးအသးဘၣ်. ဒီးစီၤအ့ၡီၤလဲၤဆူစီၤယံၡမၤယ့လးအအိၣ်, ဒီးပာ်ဖှိၣ်ဒီးအမါလၢအအိၣ်တ့ၢ်တဖၣ်လၢစီၤအၤဘြၤဟၣ်အဖိခွါစီၤယံၡမၤယ့လးအဖိမုၣ်, စီၤနဘၤယိာ်အဒီပုၢ်ဝဲၢ်မုၣ် နီၢ်မၤဃလးလီၤ. ဒီးစီၤယၤကိာ်ဟးထီၣ်လၢဘ့ၣ်ၡဘၤ, ဒီးလဲၤဝဲဆူဟၤရၣ်လီၤ. ဒီးဘၣ်လၢတၢ်လီၢ်တပူၤ, ဒီးအိၣ်ဝဲဖဲန့ၣ်သီတနၤကျိၤလီၤ. အဂ့ၢ်ဒ်အံၤ, မုၢ်လီၤနုာ်တ့ၢ်လံ, ဒီးဟံးန့ၢ်လၢၢ်တဖျၢၣ်လၢတၢ်အလီၢ်တပူၤန့ၣ်, ဒီးပာ်ဝဲလၢအခိၣ်တခၢၣ်, ဒီးမံနီၤလၢတၢ်အလီၢ်တပူၤန့ၣ်လီၤ. ဒီးမံမီၢ်တၢ်ဒီးကွၢ်ကွၢ်, ဃီတဆိအိၣ်ဆၢထၢၣ်လၢဟီၣ်ခိၣ်ချၢ, ဒီးအခိၣ်ထီၣ်ဘးလၢမူခိၣ်လီၤ. ဒီးကွၢ်ကွၢ်, ယွၤအကလူးတဖၣ်လဲၤထီၣ်, ဒီးဟဲလီၤလၢအလိၤလီၤ. ဒီးကွၢ်ကွၢ်, ယွၤအိၣ်ဆၢထၢၣ်လၢအခိၣ်, ဒီးစံးဝဲဒၣ်, ယဲဒၣ်ယမ့ၢ်ယွၤ, စီၤအၤဘြၤဟၣ်နပၢ်အကစၢ်, ဒီးစီၤအံၤစဲးအကစၢ်လီၤ. ကီၢ်လၢနမံလၢအၢလၢအဖီခိၣ်တဘ့ၣ်အံၤ, ယကဟ့ၣ်လီၤနၤ, ဒီးနချံနသၣ်လီၤ. ဒီးနချံနသၣ်န့ၣ် ကမၤသးဒ်ဟီၣ်ခိၣ်အကမူၣ်အသိးန့ၣ်, ဒီးနကပြံထီၣ်ပြါထီၣ်ဆူမုၢ်နုာ်, ဒီးဆူမုၢ်ထီၣ်, ဒီးဆူကျံစိး, ဒီးဆူကျံထံး, ဒီးကယဲၢ်ပှၤဟီၣ်ခိၣ်အဒူၣ်တဖၣ်ကဘၣ်တၢ်ဆိၣ်ဂ့ၤလၢနၤ, ဒီးလၢနချံနသၣ်အပူၤခဲလၢာ်လီၤ. ဒီးကွၢ်ကွၢ်, ယအိၣ်ဒီးနၤ, ဒီးဖဲဒၣ်နလဲၤတၢ်တပူၤလၢ်လၢ်န့ၣ်, ယကအံးက့ၤကွၢ်က့ၤနၤ, ဒီးယကဒုးဟဲက့ၤကဒါက့ၤနၤဆူကီၢ်တဘ့ၣ်အံၤလီၤ. အဂ့ၢ်ဒ်အံၤ, ယတလဲၤသဒၣ်ဘၣ်နၤ တုၤယမၤတၢ်လၢယစံးဘၣ်နၤလီၤ. ဒီးစီၤယၤကိာ်ဖုသံနီၣ်ထီၣ်ဒီးစံးဝဲဒၣ်, မ့ၢ်မးယွၤအိၣ်ဝဲလၢတၢ်အလီၢ်တပူၤအံၤ, ဒီးယတသ့ၣ်ညါဘၣ်ယဲဘၣ်. ဒီးပျံၤဝဲ, ဒီးစံးဝဲဒၣ်, တၢ်လီၢ်တပူၤအံၤ မ့ၢ်တၢ်ပျံၤအလီၢ်ဆံးဒိၣ်လဲၣ်. အဝဲအံၤတမ့ၢ်ဘၣ်တၢ်ဂၤဘၣ်, မ့ၢ်ယွၤအဟံၣ်, ဒီးအဝဲအံၤမ့ၢ်မူခိၣ်အပဲတြီလီၤ. ဒီးမုၢ်ဆ့ၣ်ထီၣ်န့ၣ် စီၤယၤကိာ်ဂဲၤဆၢထၢၣ်ဂီၤဂီၤ, ဒီးဟံးန့ၢ်လၢၢ်တဖျၢၣ်လၢအပာ်လၢအခိၣ်တခၢၣ်န့ၣ်, ဒီးပာ်ဆၢထၢၣ်အီၤလၢထူၣ်တထူၣ်, ဒီးလူလီၤသိလၢအဖီခိၣ်လီၤ. ဒီးယုၢ်အလီၢ်တပူၤန့ၣ်အမံၤလၢ ဘ့ၤသ့လးလီၤ. ဘၣ်ဆၣ်ဒီးဝ့ၢ်တဖျၢၣ်အမံၤလၢအခီၣ်ထံးန့ၣ် မ့ၢ်လူၤစးလီၤ. ဒီးစီၤယၤကိာ်ဆိၣ်လီၤအသးဒီးစံးဝဲဒၣ်, ယွၤမ့ၢ်အိၣ်ဒီးယၤ, ဒီးမ့ၢ်အံးက့ၤကွၢ်က့ၤယၤလၢကျဲပူၤလၢယပိာ်အံၤ, ဒီးမ့ၢ်ဟ့ၣ်လီၤယၤလၢကူၣ်လၢယအီၣ်, ဒီးတၢ်ကူတၢ်သိးလၢယကကူကသိး, ဒီးယဟဲက့ၤကဒါက့ၤမုာ်မုာ်တုၤလၢယပၢ်ဟံၣ်ပူၤဒီး, ယွၤကကဲထီၣ်ယကစၢ်လီၤ. ဒီးလၢၢ်တဖျၢၣ်လၢယပာ်ဆၢထၢၣ်လၢထူၣ်တထူၣ်အံၤ ကကဲထီၣ်ယွၤအဟံၣ်, ဒီးကယဲၢ်တၢ်လၢနဟ့ၣ်လီၤယၤတမံၤလၢ်လၢ်န့ၣ်, ယကဟ့ၣ်နၤလၢဆံဆဲၣ်ပူတပူသပှၢ်တၢၢ်လီၤ.